ပာ်လိာ်သကိးပသး ဒ်ပကစၢ်ခရံာ်အိၣ်မူဒံးအခါ တၢ်ကတိၤလၢအစူးကါဝဲဒၣ် ဖဲအိၣ်ဒီးအပျဲၢ်တဘျီဂ့ၤတဘျီန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသး မ်ခရံာ်တၢ်ဃူတၢ်ဖိးပၢ ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤန့ၣ် ပအဲၣ်ဒိးမၤလိသကိးဒၣ်ကစၢ်အကလုၢ်ကထါ လီၤလီၤဆီဆီ လၢပဝဲသ့ၣ်တဖၣ် ပကဟံးန့ၢ်သကိးတၢ်မၤလိဒ်လံာ်စီဆှံနဲၣ်ပှၤအသိး, လၢမ့ၢ်ယွၤအတၢ်တိာ်လၢဟီၣ်ခိၣ်ဟူးအံၤဒ်လဲၣ်. ပကမၤလိသကိးအီၤ, အဂ့ၢ်ဒ်လဲၣ်, ပဆိကမိၣ်လၢပဝဲသ့ၣ်တဖၣ် ပကနၣ်လီၤထဲ နိုင်ငံရေး, ပကနၣ်လီၤထဲ သတင်းထက် ပကကနၣ်ကစၢ်ယွၤအကတိၤတၢ်လၢဟီၣ်ခိၣ်ဟူးအံၤဒ်လဲၣ်စ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်လံာ်စီဆှံဆၢ မူကၢလၢပဝဲသ့ၣ်တဖၣ် ပကဟံးန့ၢ်သကိး တၢ်မၤလိဒ်မ့ၢ်ဝဲဒၣ် ယၡါယၤအဆၢဒိၣ် 29 အဆၢဖိ 6 န့ၣ် တနံၤအံၤပထံၣ်ဝဲဒၣ် တၢ်လၢလံာ်စီဆှံအိၣ်ကွဲးပာ်အသးလီၤတံၢ်လီၤဆဲးန့ၣ် ဖဲပထံၣ်ဘၣ်ဒၣ်တၢ်မနုၤလဲၣ်. တဲဝဲဒၣ်ဒ်အံၤ, လၢတၢ်သုးမုၢ်ဂီၢ်မုၢ်အယွၤအမဲာ်ညါန့ၣ် တၢ်ကအိၣ်သကိးဝဲ, အခီပညီန့ၣ်လၢကစၢ်ယွၤအ control အဖီလာ်န့ၣ် တၢ်မနုၤပာ်လဲၣ်, လီသီၣ်ပာ်, ဟီၣ်ခိၣ်ဟူးဝးပာ်ဝဲဒၣ်, ဒီးတၢ်အသီၣ်ဖးဒိၣ်အတခါတဟဲဒံးဘၣ်. လီသီၣ်ဒ်ပနၢ်ဟူပူၤလံ, ဒီးဟီၣ်ခိၣ်ဟူးဝးစ့ၢ်ကီး လီၤလီၤလးလး ပစိာ်ပူၤဘၣ်အီၤဒံး. အဃိန့ၣ် သးသံကွၢ်စးကွၢ်သိ အခဲအံၤ ဟီၣ်ခိၣ်မ့ၢ်ဟူးသုကဆ့ၣ်နီၤကနၣ်ကစၢ် သုဂဲၤဆၢထၢၣ်ဃ့ၢ်လဲၣ်. ကွၢ်လိက့ၤပှၤ Muslim ဖိ မ့ၢ်သံကသံမစၢ်, သုမ့ၢ်သံ ပှၤကညီကသံလီၤတဘျီလီၤတမ့ၢ်, သုကသံခံဘျီဧါ. ယဲဒ်ယဆိကမိၣ် ဟီၣ်ခိၣ်မ့ၢ်ဟူးယကိၢ်လီၤဖဲလီၤ, ယမ့ၢ်သံအံၤ နကွၢ်လီၤလးတဂၤဟ့ၣ် Bible study ယဲန့ၣ် ဟီၣ်ခိၣ်ကဘျီတၢၣ်တီၢ်သံ, နကနၣ်တမုာ်ဧါ. သုဂဲၤဆၢထၢၣ်ဃ့ၢ် မၤသ့ၣ်မံလီၤတကူၣ်ဒီးသုတၢ်ကမၤလဲၣ်. အဃိန့ၣ် အိၣ်ဒၣ်ပဝဲသ့ၣ်တဖၣ် ပမၤဂၢၢ်မၤကျၢၤက့ၤ တၢ်စူၢ်တၢ်နာ် လၢပဘၣ်ပာ်သူၣ်ပာ်သးလီၤ. အဃိန့ၣ် တနံၤအံၤတၢ်အိၣ်လၢကစၢ်ယွၤအပူၤထဲ လုံခြုံမှု တအိၣ်နီတခါဘၣ်. အဃိန့ၣ် တဲဒၣ် အခဲတဟဲဒံးဘၣ် တၢ်အသီၣ်ဖးဒိၣ်တဟဲဒံးဘၣ်. ယဆိကမိၣ်ကသီၣ်ဝဲဒၣ် အဒိခဲက့ၤဒ်သိး galaxy ဒ်သိးခီမ့ၢ်ဒၣ် ဂြိၤသ့ၣ်တဖၣ် မ့ၢ်ဘၣ်တဲာ်လီၤ ကသီၣ်ပသဲဒၣ် ပှၤဒိၣ် ယထံၣ်န့ၣ်န့ၣ် မ့ၢ်ဝဲသ့ၣ်တဖၣ် ပသးလဲၤစံၣ်ယၤဒီးဖဲလဲၣ်. နလဲၤစံၣ်လၢအမဲရကၤ drone မ့ၢ်ဟဲအီၤန့ၣ် စံၣ်နုာ်လၢတၢ်ပူၤဒီး ဟီၣ်ခိၣ်မ့ၢ်ဟူးအီၤန့ၣ် ဃ့ၢ်ထီၣ်လၢဟံၣ်ချၢဒီး နဘၣ်အိၣ်လၢတၢ်ပူၤဘျီဘျီ, နဘၣ်အိၣ်လၢတၢ်ချၢဘျီဘျီ ထံမ့ၢ်ဒိၣ်အီၤ ပကဘၣ်မၤဒ်လဲၣ်. အဃိန့ၣ် တဲဒၣ်လဲၣ် ဒီးကလံၤမုၢ်တွၤ အခါဒ် ပနၢ်ဟူအီၤတဘျီတဘျီ, ဒီးမ့ၢ်လးလၢအအီၣ်တၢ်, မ့ၢ်လး မ့ၣ်အူဒီးမးတမ့ၢ် မ့ၢ်လး, မ့ၢ်လးဆိုတာ အခီပညီပျ့ၤဘၣ်နၤ, ဒီးနသံလီၤ. တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကစၢ်ယွၤအမဲာ်ညါန့ၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကစၢ်ယွၤအမဲာ်ညါလီၤ. ဘၣ်ဆၣ်ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် မ့ၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 4 အဆၢဖိ 11 န့ၣ် ဖဲအံၤသိၣ်လိက့ၤကဒီးပဝဲသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ကစၢ်ယွၤပၢအီၤ, ကစၢ်ယွၤရဲၣ်ကျဲၤအီၤခဲလၢာ်လီၤ. အဃိန့ၣ် တနံၤညါအံၤ တကမၣ်ဘၣ်, တတဲဘၣ်, တဘၣ်ဒိဘၣ်ထံးဘၣ်န့ၣ်မ့ၢ်လၢ ကစၢ်ယွၤတ့လီၤအီၤ, ဒီးကစၢ်ယွၤပၢအီၤအဃိန့ၣ်လီၤ. မ့မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒ်တဲဝဲဒၣ် ဟီၣ်ခိၣ်အံၤန့ၣ် ဖှူဝဲဒၣ်သ့လၢကျဲအါဘိအကျါန့ၣ် တဲဝဲဒၣ် လၢဟီၣ်ခိၣ်အလးန့ၣ် မ့ၢ်ဝဲဒၣ်လၢၢ်ဖးဒိၣ်သ့ၣ်တဖၣ် အဝဲသ့ၣ်ဆီလီၤသးတရံးတရံးဘျီန့ၣ် အဝဲသ့ၣ်တဖၣ်တဲာ်ဒီးအသး, ဒီးဆီဒၣ်ဝဲပထံပကီၢ်န့ၣ် လီၤဆီ စစ်ကိုင်း ဒီးဝဲပဲခူးတိုင်း ပာ်စ့ၢ်ကီး အိၣ်ဝဲဒၣ်လၢ ပြတ်ရွေ့ကျော်, ဒီးတဲဟီၣ်ခိၣ်ဟူးတခါအံၤန့ၣ် ဘၣ်ဒၣ်လၢဟီၣ်ခိၣ် ပြတ်ရွေ့ သး, ဒီးသုးသးအဃိန့ၣ် အခဲအံၤပမ့ၢ်ကွၢ်လၢဟီၣ်ခိၣ်ဟူးအကျါန့ၣ် အခဲ 2025, ဒီးဆီတၢ်ဘၣ်ဝဲဒၣ် လၢပဝဲ စစ်ကိုင်း မန္တလေး နေပြည်တော် ကျောက်ဆည် သ့ၣ် အဆူၣ်ကတၢၢ်လီၤ. ဒီးယဲအံၤကရၢလၢတၢ်ကစီၣ်ပူၤခါန့ၣ် ယဆိကမိၣ်တထံၣ်ဘၣ် အီၤကမ့ၢ်ဒၣ် Sky Villa တဖျၢၣ်လီၤ, တမ့ၢ်ဘၣ်. လဲၤနုာ်ကွၢ် မန္တလေး ဒီတဝ့ၢ်လီၤ. နဘၣ်မၤစၢၤဒ်လဲၣ် တၢ်မၤစၢၤတဘၣ်ဘၣ်. အဂ့ၢ်ဒ်လဲၣ် တၢ်သ့ၣ်တဖၣ်န့ၣ် အခိၣ်လီၤစဲးသး, အပျၢ်ခံကထြၢန့ၣ် ဘံၣ်ပျါ, အအံၤနသးကလဲၤမၤဒ်လဲၣ်. အဃိန့ၣ် အအံၤမ့ၢ်တၢ်တခါလၢလီၤပျံၤလီၤဖုးဒိၣ်မးလီၤ. ဒီးခံခါတခါန့ၣ် တဲဒၣ်လၢမနုၤလဲၣ်, လၢမ့ၢ်ဒၣ်ထံကမါ အခီပညီ ယံာ်ဆဲးယံာ်ကၤတၢ်သ့ၣ်တဖၣ်အံၤ ပှၤမၤပှဲၤထံဟီၣ်ခိၣ်ဃၢအဃိဘၣ်မနုၤလဲၣ်, Valentine အဃိသတးဟီၣ်ခိၣ်ဟူးလီၤ. သၢခါတခါဒ်မ့ၢ်လၢကစၢၢ်မ့ၣ်အူသ့ၣ်တဖၣ်ပိာ်ဖး, ဒီးဟီၣ်ခိၣ်ဟူးဝဲဒၣ်သ့န့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢ ဒၣ်ဒၣ်ယံၤ လၢမိၢ်ပၢ်ဖံဖုတၢ်သ့ၣ်နီၣ် တဲဒၣ်ပှၤတဂၤယိးဃာ်ဟီၣ်ခိၣ်အပျိၢ်ဘှံးလီၤဒၣ်မနုၤလဲၣ်. ပဝဲန့ၣ် လံာ်စီဆှံအံၤန့ၣ် ပတကနၣ်ဘၣ်, ဘၣ်ဆၣ်တုၤခဲအံၤတဘၣ်သုတဲလၢသုရ့ ယၤတၢ်မၤယအိၣ်မူထွဲဒံး လံာ်စီဆှံတၢ်အီၤယတမူထွဲထဲန့ၣ်, ဟီၣ်ခိၣ်ဟူးခါဘၣ်ဖဲပဖိသၣ်တဂီၤ ပကၠီတၢ်ဖဲဖိသၣ်တဂၤဒ့ ပယဲယအိၣ်ဖဲယဒ့တၢ် ယဒ့န့ၢ်အီၤ bass ဒ့ဒ့လီၤတၢ်ဟူထီၣ် ဟ့ ဟီၣ်ခိၣ်ဟူ praise the Lord ဟီၣ်ခိၣ်ဟူ praise the Lord တၢ်ခါနမၤ praise the Lord ဘျီဂၤ ကစၢ်ယွၤသဘောကျ မၤဆူၣ်ထီၣ်ပသ့ဒၣ်လီၤ ဟူပသ့ကၠိဘၣ်ယၤခိၣ်ခါဟူသ့ဒ်လီၤ ယမၤ ကစၢ်ယွၤယအိၣ်ဒံးယအိၣ်ဒံးမးဂၤ ဖဲန့ၣ်မးကိညၢ်လီၤတစဲး အဃိန့ၣ် လံာ်စီဆှံန့ၣ်တသီၣ်သီၣ်လၢကစၢ်ယွၤယအိၣ်ဒံးယအိၣ်ဒံးစ့ၢ်ဒီး အအံၤမ့ၢ်ဝဲဒၣ်တၢ်တခါလၢပနာ်အီၤတုၤလၢခဲအံၤလၢတၢ်မနုၤလဲၣ် လၢပှၤယီၤဟီၣ်ခိၣ်တဂၤန့ၣ် အပျိာ်ဘှံးအဃိသတး အဝဲဒၣ်ဆီတလဲလၢဘဲၣ်လၢ်လၢ်အညါလၢ် ဘၣ်ဆၣ်တနံၤအံၤန့ၣ် တၢ်သ့ၣ်တဖၣ်န့ၣ် ခဲလၢာ်ပတမၤလိနီတခါဘၣ်. ပကမၤလိဝဲဒၣ် ဒ်ကစၢ်ယွၤအကလုၢ်ကထါနဲၣ်ပှၤအသိး လၢတဟါညါအံၤ ပကဟံးန့ၢ်သကိးကစၢ်အကလုၢ်ကထါန့ၣ်လီၤ. တၢတၢ်ဟီၣ်ခိၣ်ဟူးန့ၣ် တၢ်ဂ့ၢ်အိၣ်လွံၢ်မံၤလၢလံာ်စီဆှံပူၤပာ်ဖျါဝဲဒၣ်န့ၣ် တၢ်ဂ့ၢ်တၢတမံၤန့ၣ် မ့ၢ်ဒၣ် ဟီၣ်ခိၣ်ဟူး, ဟီၣ်ခိၣ်ဟူးအိၣ်ဝဲဒၣ်နွံခါ လၢထံၣ်လၢသီထံၣ်လၢခရံာ်ကဟဲန့ၣ် ဟီၣ်ခိၣ်ဟူးကအိၣ်ဝဲဒၣ်နွံကလုာ်န့ၣ်လီၤ. အကမ့ၢ်မၤလိဒ်ကပာ်တကလုာ်တနီၤ ဘၣ်ဆၣ်တနီၤဒ်တမ့ၢ်ကဟဲဒံးဘၣ်. တၢ်ဂ့ၢ်ခံခါတခါန့ၣ် အခီပညီန့ၣ် ဟီၣ်ခိၣ်ဟူးဝဲဒၣ်လၢတၢ်ဂ့ၢ်မနုၤလဲၣ်န့ၣ် တၢ်တတီတလိၤအဂီၢ်န့ၣ် ယွၤလီၣ်ဖျါထီၣ်က့ၤဝဲဒၣ် တၢ်တီတၢ်လိၤလၢအမ့ၢ်တၢ်စိတၢ်ကမီၤကစၢ်လီၤ. ပမ့ၢ်ကွၢ်ဖဲလံာ်စီဆှံ ဖဲလံာ်တၢ်လီၣ်ဖျါအဆၢဖးဒိၣ် 11 အဆၢဖိ 16 လၢ 18 ပကဖးစၢ်ကွၢ်န့ၣ် ပကဖးစၢ်ကွၢ်တမ့ၢ်ဖး မ့ၢ်စၢ်ကွၢ်ဃဲကမၤန့ၢ်ပှၤဒီး ဖး တၢ်လီၣ်ဖျါအဆၢဖးဒိၣ် 11 အဆၢဖိ 16 တုၤလၢ 18 န့ၣ် အဝဲဒၣ်ပာ်ဖျါဝဲဒၣ်ဒ်လဲၣ် ပမ့ၢ်ထံၣ် ပဝဲသ့ၣ်တဖၣ်ပကဖးဝဲဒၣ် ဘၣ်မနုၤအဃိ ဟီၣ်ခိၣ်ဟူးလဲၣ် လံာ်စီဆှံပာ်ဖျါဝဲဒၣ်ဒ်လဲၣ်. လံာ်တၢ်လီၣ်ဖျါ 11 အဆၢဖိ 16 တုၤလၢ 18 တဲလဲၣ်, ဒီးပှၤသူၣ်က့သးပှၢ်လၢအဆ့ၣ်နီၤလၢအလီၢ်ပစိာ်လၢယွၤအမဲာ်ညါ 24 ဂၤန့ၣ် ထိၣ်လီၤပှီၤအသးဒီးဘူၣ်ထီၣ်ဘါထီၣ်ယွၤ, ဒီးစံးဝဲဒၣ်, သ့တၢ်လၢာ်လၢအအိၣ်, ဒီးလၢအအိၣ်တ့ၢ်, ကစၢ်ယွၤဧၢ, ပစံးထီၣ်ပတြၢၤနဘျုးနဖှိၣ်လီၤ. အဂ့ၢ်ဒ်အံၤ, နဟံးန့ၢ်နစိနကမီၤဒိၣ်, ဒီးနပၢတၢ်လီၤ. ဒီးပှၤကလုာ်ကလုာ်အသးဒိၣ်ထီၣ်, ဒီးနတၢ်သးဒိၣ်ဟဲဝဲ, ဒီးပှၤသံတဖၣ်အဆၢကတီၢ်ဘၣ်, ဒ်သိးအကဘၣ်တၢ်စံၣ်ညီၣ်အီၤ, ဒီးဒ်သိးတၢ်ကဟ့ၣ်အီၤအဘူးအလဲလၢနခ့နပှၤဝံတဖၣ်, လၢပှၤစီဆှံတဖၣ်, ဒီးလၢပှၤလၢအပျံၤနမံၤ, ဒီးဒိၣ်ဒီးဆံးတဖၣ်, ဒီးဒ်သိးအကမၤဟးဂီၤပှၤလၢအမၤဟးဂီၤဟီၣ်ခိၣ်အံၤန့ၣ်လီၤ. အခီပညီန့ၣ် တနံၤအံၤကစၢ်ယွၤဘၣ်ဝဲဒၣ်အသး တၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် ပှၤ 24 ဂၤလၢအမ့ၢ်ဝဲဒၣ် ကစၢ်ယွၤအပှၤစီဆှံ 24 ဂၤန့ၣ် ထိၣ်လီၤပှီၤသးလၢကစၢ်ယွၤအမဲာ်ညါဒီးစံးထီၣ်ပတြၢၤကစၢ်ယွၤလၢအပၢတၢ်, ဘၣ်ဆၣ် တၢ်ကီအိၣ်ဝဲဒၣ်တခါလၢတနံၤအံၤပှၤဟီၣ်ခိၣ်ဖိသ့ၣ်တဖၣ်တစံးထီၣ်ပတြၢၤကစၢ်ယွၤဘၣ်. တၢ်ဆၢကတီၢ်ခဲအံၤန့ၣ် မ့ၢ်ဒၣ်ဘၣ်စံးထီၣ်ပတြၢၤကစၢ်ယွၤအဆၢကတီၢ်, အဃိပှၤတနီၤနီၤဟ့ၣ်ကီဟ့ၣ်ထီၣ်ဝဲဒၣ်တၢ်သူၣ်ဒိၣ်သးဖျိး ကစၢ်ယွၤဟ့ၣ်ကၣ်က့ၤဝဲဒၣ်တၢ်သူၣ်ဒိၣ်လၢတၢ်သးဒိၣ်, ဖဲတုၤဒၣ်လဲာ်တဲမနုၤလဲၣ်, ဒ်သိးအကမၤဟးဂီၤပှၤလၢအမၤဟးဂီၤတၢ်လီၤ. အခီပညီန့ၣ်မ့ၢ်ဝဲဒၣ် ကစၢ်ယွၤ တၢ်တတီတလိၤအဂီၢ် အဝဲဒၣ်ဟ့ၣ်ဆၢက့ၤဝဲဒၣ် တၢ်တတီတလိၤလၢဟီၣ်ခိၣ်ဟူး တၢ်စိတၢ်ကမီၤ ပထံၣ်ခဲပကမၤပကထံၣ်န့ၣ်လီၤ. သီခါတခါန့ၣ် တဲဒၣ် ယွၤအိၣ်ဒီးတၢ်စိတၢ်ကမီၤခဲလၢာ်, ယွၤအိၣ်ဒီးတၢ်စိတၢ်ကမီၤခဲလၢာ်. အခီပညီန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ် တနံၤညါအံၤ ပှၤမၤပျံၤမၤဖုးထီၣ်သးခဲလၢာ်ခဲဆ့ ဘၣ်ဆၣ်မ့ၢ်ကွၢ်က့ၤဟီၣ်ခိၣ်ဟူးဒၣ် မ့ၢ်န့ၢ် Bible လီၤ. တၢ်အိၣ်ဒီးပှၤခဲလၢာ် ဟါမၢ်ခဲလၢာ်ခဲဆ့, တနံၤညါအံၤ ပှၤလၢအထူးတီၤ ပှၤလၢအတၢ်အိၣ်အီၤ သုးဖိဘီလီၤတၢ်အီၣ် တၢ်ခဲလၢာ်ခဲဆ့လီၤပှီၢ် တဖျါမဲာ်တီၢ်ပူၤလီၤ. အခီပညီန့ၣ် တနံၤညါအံၤန့ၣ် သုကဆိကမိၣ်လီၤသုသးလၢစီၤပၤ, သုကဆိကမိၣ်သုသးတၢ်တမံၤမံၤဘၣ်ဆၣ် သုအိၣ်လီၤလၢယဟီၣ်ခိၣ်တခါအံၤအဖီခိၣ်လီၤ. ယမၤလီၤတဲာ်တဘၣ်မလဲၣ်, သုကွံာ်သုသးစီလီၤ တုၤဟီၣ်ခိၣ်ဟူးန့ၣ်ဘၣ်မလဲၣ်, တၢ်ဃံတၢ်လၤသ့ၣ်တဖၣ် မၤက့ၤနလဲၤကွၢ်စၢ် မါတလ့တၢ်နၢအုၣ် တခါဒံးဘၣ် စကဲပလဲၤတတုၤဘၣ် ဝံၤဒ်မ့ၢ်အ့စၢ်န့ၣ်က့ၤအိၣ်လၢစကဲ, စီၤန့ၣ် တၢ်နၢအုၣ်နၢပူၤ ဒီးနခူၣ်ထီၣ်က့ၤပှၤညီမးတသ့, မၤကပလဲၤတပဲသရၣ်ဒိၣ်, တဲဝဲဒၣ်တၢ်လဲၤခူၣ်လီၤညီ ခံဂၤန့ၣ်မၤန့ၢ်စိၤ ခံဂၤန့ၣ်ခူၣ်လီၤဒ်လီၤမ့ၢ်အမးလံ. ဆိုတော့ အခီပညီန့ၣ်မ့ၢ်ဒၣ် တနံၤညါအံၤ ပှၤကသံပှဲၤဂၤလဲၤလၢဟီၣ်ခိၣ်ဖျး, တၢ်ဂ့ၢ်လဲၤတၢ်သ့ၣ်တဖၣ်လၢအိၣ်လၢတၢ်ဖျးဘံၣ်ပျၢ်အသးန့ၣ် နလဲၤဃုာ်လဲၣ် နမ့ၢ်တၢ်လဲၤတၢ်အိၣ်န့ၣ် တၢ်ဖးဒိၣ်အိၣ်ဒံးလၢကလီၤဒီးနၤန့ၣ်, အဃိပှၤဆိကမိၣ်ဒၣ်အစှၤကတၢၢ် တၢ်တခါအံၤ ပှၤကသုးကွံာ်ဝဲဒၣ်လီၤ တၢ်သ့ၣ်တဖၣ်အံၤအဂီၢ်န့ၣ် အစှၤကတၢၢ်တနံၣ်, စီၤဆိကမိၣ်ကွၢ် ပှၤလၢအအိၣ်လၢ condominium သ့ၣ်တဖၣ် ပှၤလၢအပှ့ၤလၢ condo သ့ၣ်တဖၣ် နဟံၣ်ကရၢၢ်မးဒိၣ်န့ၣ်, နတၢ်တဲယဟံၣ်အိၣ်ဖဲန့ၣ်လီၤ နတၢၢ်လီၤပှဲၤ နက့ၤအိၣ်လၢမတၤဟံၣ်လဲၣ်. အခဲပှၤအိၣ်ပသ့ဝဲဒၣ်လၢဖီကရၢၢ်ပူၤ, ပှၤအိၣ်ပသ့ဝဲဒၣ်လၢအန့ၣ်နကွၢ်စီၤသီဒီးအိၣ်လၢဖီကရၢၢ်ပူၤ လၢပှၤကမျၢၢ်သ့ၣ်တဖၣ်အိၣ်ဒီးဖီကရၢၢ်ပူၤသ့ၣ် တၢ်လဲၤအံၣ်ဆါဖျဲ, တၢ်စံးစါစၢၤ အဃိန့ၣ် တၢ်အံၤတၢ်ဖးကီ, နအီၣ်ဒ်ဟိလံ ဝဲဟ့ၣ်နၤထံဖိ, ဝဲဟ့ၣ်နၤတမ့ၢ်ဘူဖိဒီးစ့ၣ်ပံၤမီၣ်န့ၣ် နတၢ်လဲၤအံၣ်ဆါဖျဲ. အဃိန့ၣ် ဆိကမိၣ်ကွၢ် တၢ်တညီဘၣ် အအံၤတၢ်မံကဆူၣ်ဒီး ခဲအံၤလွံၢ်သီတုၤလၢဃုသီ မိၢ်သိၣ်မံအသးမၤလဲၣ်, အဝဲသ့ၣ်တဖၣ် ကမၤန့ၢ်ဝီယီဂၤဒီဒူၣ်လီၤ. အဃိန့ၣ် နကွၢ် တၢ်တခါအံၤ နသးတမုာ်ဘၣ်. ဆိဒီးန့ၣ် အအံၤမ့ၢ်ဒၣ်တၢ်လၢပထံၣ်ဘၣ်အီၤလၢပမဲာ်ပစိၤဆၢကတီၢ်ခဲအံၤန့ၣ်လီၤ. အဃိယွၤလီၣ်ဖျါထီၣ်စိကမီၤအဃိန့ၣ် မ့ၢ်ကွၢ်ထါစံးပတြၢၤ 114 ဆၢဖိ 7 ဖျါ, ပမ့ၢ်ကွၢ်လၢနၢ်ဟူဆၢဒိၣ် 1 ဆၢဖိ 5 စ့ၢ်ကီး ဖျါဝဲဒၣ်လီၤတံၢ်လီၤဆဲးလီၤ. အဃိန့ၣ် ပမ့ၢ်ကွၢ်ပကွၢ်လၢနၢ်ဟူတခါဒီး လီၤလးလီၤနီၤ. လံာ်နၢ်ဟူ ဝံနၢ်ဟူ ဖဲ နၢ်ဟူဆၢဖးဒိၣ် 1 ဆၢဖိ 5 န့ၣ် တဲဒၣ်ဒ်လဲၣ်, ကစၢၢ်ကလိဟူးဝးလၢအဃိ, ဒီးတၢ်စိခိၣ်ပှံာ်ထီၣ်ကွံာ်, ဒီးဟီၣ်ခိၣ်ကဆှဲကဆှီလၢအမဲာ်ညါ, ဟီၣ်ခိၣ်ဒီးကယဲၢ်ပှၤလၢအအိၣ်ဆိးဝဲလၢအချၢခဲလၢာ်လီၤ. တနံၤအံၤနအိၣ်ဒၣ်လၢကစၢ်ယွၤ မၤတဘီလီၤ ယဆိကမိၣ်ခဲနီၤ ဝဲပအိၣ်လၢတီဖံဒီးမးလဲၣ် ယပဝဲပတၢၢ်သၢကထၢဘျၢအခၢၣ်သးတဘိန့ၣ် မဆလးဒီးကွၢ်ဘၣ်အသး, မ့ၢ်စၢ်မၤဒီး ဒ်အသီတဖၠၣ်ဒ်န့ၣ် ယဆိကမိၣ်ဝဲနာ်က့ ပဝဲသ့ၣ်တဖၣ် တမ့ၢ်ပဟံၣ်ကိၣ်ဃီကိၣ်နီတဂၤလၢကီၢ်ပူၤ, ဘၣ်ဆၣ်တနံၤအံၤဘၣ်စံးဘျုးကစၢ်ယွၤ အဝဲဒၣ်မၤဝဲထဲအံၤဒံးလီၤ. အဃိမ့ၢ်မၤဝဲကၢန့ၣ် ပသးမၤဒ်လဲၣ်, နာ်က့ကၢန့ၣ်အံၤကဟဲဒံး ကပကထံၣ်ကွၢ်လၢလံာ်စီဆှံလီၤ ပကမၤလိလၢလံာ်စီဆှံ ဒံဝ့ဒံဖီတဂ့ၤ ပကလဲၤဒၣ်လၢလံာ်စီဆှံပူၤခဲလၢာ်ခဲဆ့လီၤ. လွံၢ်ခါတခါန့ၣ် တၢ်လၢဟီၣ်ခိၣ်အံၤန့ၣ် မ့ၢ်ဒၣ်ဒ်ကစၢ်ယွၤတဲပာ်တၢ်သ့ၣ်တဖၣ်ကလၢထီၣ်ပှဲၤထီၣ်ဝဲအဂီၢ်န့ၣ် တၢ်မၤအသးဒ်အကလုၢ်အသိးန့ၣ်လီၤ. ယၡါယၤ 25 အဆၢဖိ 1 ပကဖးကွၢ်လၢယၡါယၤအဆၢဒိၣ် 26 အဆၢဖိ 9 တုၤလၢ 10 အံၤန့ၣ် တဲဝဲဒၣ်ဒ်လဲၣ်. ယၡါယၤအဆၢဖးဒိၣ်, ယၡါယၤအဆၢဖးဒိၣ် မုၢ်ကပဖးဝံၤတဘျီယၤ, 26 အဆၢဖိ 9, 10 ပတဖးဘၣ်ဒံးဘၣ်နီၤ ပကွၢ်စၢ်ကွၢ်. ယၡါယၤအဆၢဖးဒိၣ် 26 အဆၢဖိ 9 တုၤလၢ 10 အံၤန့ၣ် တဲဝဲဒၣ်ဒ်လဲၣ်. ဖဲပမ့ၢ်ထံၣ် ပကဖးသကိး တဲဝဲဒၣ်လဲၣ်. ယဆၢန့ၢ်တ့ၢ်နၤလၢယသးလၢမုၢ်နၤ, မ့ၢ်မးယကဃုနၤလၢယသးလၢဟီၣ်ခိၣ်ချၢဒီး ပှၤဟီၣ်ခိၣ်ဖိ, ယတၢ်ကၠီၣ်တကျိၤ, က့ၤဖးသီဘျီ, ယဆၢန့ၢ်တ့ၢ်နၤလၢယသးလၢမုၢ်နၤ, မ့ၢ်မးယကဃုနၤလၢယသးလၢယပူၤဂီၤဂီၤလီၤ. အဂ့ၢ်ဒ်အံၤ, တုၤနတၢ်စံၣ်ညီၣ်အိၣ်လၢဟီၣ်ခိၣ်ချၢဒီး ပှၤဟီၣ်ခိၣ်ဖိကမၤလိတၢ်တီတၢ်လိၤလီၤ. 10, ပှၤတတီတလိၤဘၣ်, ဘၣ်ဘျုးဘၣ်ဖှိၣ်ဘၣ်ဆၣ်ဒီး တမၤလိဘၣ်တၢ်တီတၢ်လိၤဘၣ်. လၢတၢ်လိၤအကိာ်ပူၤန့ၣ် ကမၤတၢ်ဒဲက့ၤဒၢကူ, ဒီးတထံၣ်ဘၣ်ယွၤအကဟုကညီၢ်ဘၣ်. အခီပညီန့ၣ်တနံၤအံၤန့ၣ် ကစၢ်ယွၤအဲၣ်ဒိးပာ်ဖျါထီၣ်ဝဲဒၣ် တၢ်လၢအဝဲတဲဝဲသ့ၣ်တဖၣ် ကမၤဝဲအသးကျါန့ၣ် ဟီၣ်ခိၣ်ပူၤပာ်အဃိန့ၣ် ကဟူလီၤ. ကမၤဒ်သိးဝဲပအိၣ်ခဲဒ်တသံသးလၢၤ ဘၣ်ဆၣ်မါတလ့န့ၣ် ခဲအံၤထံၣ်ဟူဝဲဒၣ် 5.4 ဟူဒံးဝဲဒၣ်န့ၣ်လီၤ. အအံၤမ့ၢ်တၢ်တခါ လၢပထံၣ်ဘၣ်ဝဲဒၣ်အဃိန့ၣ် တနံၤညါအံၤ တုၤဟီၣ်ခိၣ်ဟူလံန့ၣ် မ့ၢ်တၢ်တခါလၢလံာ်စီဆှံတဲဝဲဒၣ်ဒ်လဲၣ်, ပကပာ်သူၣ်ပာ်သး ဒီးပကမၤလိသကိး အဲၣ်ဒိးပာ်ဖျါဝဲဒၣ်လၢလံာ်စီဆှံပူၤ ဟီၣ်ခိၣ်ဟူလၢမနုၤအဂ့ၢ်လဲၣ်န့ၣ် ပဝဲသ့ၣ်တဖၣ် ပကကွၢ်ဆိကမိၣ်အဆိကတၢၢ်တၢတခါ, ပကကွၢ်ဝဲဒၣ်ဖဲတၢတဘီ ဖဲခံမိၤၡ့, ခံမိၤၡ့အဆၢဖးဒိၣ် 19, ပကကွၢ်ဖဲခံမိၤၡ့ အဆၢဖးဒိၣ် 19 အဆၢဖိ, ပကကွၢ်ဖဲ အဆၢဖိ, ခံမိၤၡ့အဆၢဖးဒိၣ် 19 အဆၢဖိ 16 တုၤလၢ 19, ပမ့ၢ်ထံၣ်ပကဖးဝဲဒၣ် ဒီးတၢ်ဂ့ၢ်တခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်, ကစၢၢ်စံနါဟူးဝးဝဲဒီတဖျၢၣ်န့ၣ်လီၤ. ဘၣ်မနုၤအဃိ ကစၢၢ်စံနါဟူးဝးလဲၣ်န့ၣ် ပကကွၢ်ဝဲဒၣ် ခံမိၤၡ့ 19 အဆၢဖိ 16 တုၤလၢ 19 တဲဝဲဒၣ်ဒ်လဲၣ်. ဒီးလၢမုၢ်သၢနံၤတနံၤန့ၣ် မုၢ်ဆ့ၣ်ထီၣ်န့ၣ် တၢ်မၤအသးလၢလီသီၣ်တဖၣ် ဒီးလီဝၢ်ဒံအိၣ်ဝဲ, ဒီးတၢ်အၢၣ်တီလၢကစၢၢ်လိၤန့ၣ်, ဒီးကွဲးသီၣ်ဆူၣ်ဆူၣ်ကလဲာ်ဒီး, ကယဲၢ်ပှၤဂီၢ်မုၢ်လၢအိၣ်လၢသူၣ်ဒဲအလီၢ်ခဲလၢာ်န့ၣ် ကနိးကစုာ်လီၤ. ဒီးစီၤမိၤၡ့ဒုးဟးထီၣ်ပှၤဂီၢ်မုၢ်လၢသူၣ်ဒဲအလီၢ်, ဒ်သိးအကသဂၢၢ်ယွၤ, ဒီးဆၢထၢၣ်ဝဲလၢကစၢၢ်အဖီလာ်န့ၣ်လီၤ. ဒီးကစၢၢ်စံနါအိၣ်ဒီးမ့ၣ်အူခုၣ်လၢအလိၤဒီဖျၢၣ်ညါလီၤ. အဂ့ၢ်ဒ်အံၤ, ယွၤဟဲလီၤလၢအလိၤလၢမ့ၣ်အူကျါ, ဒီးအခုၣ်ထီၣ်ဒ်ဖးကပူၤအခုၣ်အသိးန့ၣ်, ဒီးကစၢၢ်ဟူးဝးဒီဖျၢၣ်ညါနးမးလီၤ. ကဲ ပသးစၢ် ပသးဆိကမိၣ် ကစၢ်ခရံာ်မ့ၢ်ဟဲက့ၤန့ၣ် တၢ်ကမၤသး ဟီၣ်ခိၣ်ဖိကဂၢၢ်တပၢၢ်ဖိလၢ်သုကနၣ် တဲဝဲဒၣ် တၢ်မနုၤလဲၣ် ကွဲးကသီၣ်ထီၣ် ဒီးတၢ်မနုၤလဲၣ် ဒ်အန့ၣ်တဖျါဘဲၣ်အသိးန့ၣ် ကစၢ်ခရံာ်ကဟဲက့ၤ ဆိုတော့ ခီပညီန့ၣ် ကစၢ်ခရံာ်ကဟဲက့ၤန့ၣ် အခဲအံၤပကထံၣ်ဘၣ်ဒၣ် အံၣ်စရ့လးသ့ၣ်တဖၣ် ကဟဲသဂၢၢ်ဝဲဒၣ် ကစၢ်ယွၤ လၢကစၢၢ်စံနါအလိၤ စီၤမိၤၡ့အီၤ လဲၤထီၣ်ပာ်လံ. စီၤန့ၣ်တဲဒၣ် မၤစီဆှံလီၤသုသး, တဘၣ်အိၣ်လၢသုမါအဃၢၤတဂ့ၤ, ခီပညီတဘၣ်မံဒီးသုမါတဂ့ၤ, လုၢ်ထံ မၤကဆှီသုသး. ပမ့ၢ်ကွၢ်ဝဲဒၣ်ဖဲန့ၣ် တဲမလဲၣ်, ဒ်သိးသုကမၤစီဆှံသုသး ဒီးသဂၢၢ်ယွၤလီၤ. စီၤကစၢ်ယွၤမ့ၢ်ဟဲက့ၤ တၢ်မ့ၢ်ဟူးဝးထဲထဲအံၤတဘၢဘၢန့ၣ် ပဝဲသ့ၣ်တဖၣ် ပကပျံၤတၢ်ဖုးတၢ်ထဲလဲၣ်. အအံၤမ့ၢ်တၢ်တခါ, အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်သိးကထံၣ်ဘၣ်ယွၤအဂီၢ်န့ၣ် အဝဲသ့ၣ်တဖၣ်ကစၢ်ယွၤမၤဟူဝဲဒၣ် ကစၢၢ်ထံအိၣ်ဒီတဖျၢၣ်ဒီး မ့ၣ်အူကလုၢ်န့ၣ် ဟဲလီၤဝဲဒၣ်လၢစီၤမိၤၡ့ ဒီးပှၤဂီၢ်မုၢ်သ့ၣ်တဖၣ် လၢကစၢၢ်စံနါလိၤဒီး ပှၤဂီၢ်မုၢ်သ့ၣ်တဖၣ်ကွၢ်လီၤပျံၤတၢ်ဖုးတၢ်ဒိၣ်မး, အခီပညီန့ၣ် တနံၤညါအံၤတုၤပတဲဝဲဒၣ် ကစၢၢ်စံယိၤ ကစၢၢ်စံနါဟူးဝးဝဲဒီတဖျၢၣ်န့ၣ် တနံၤညါအံၤတၢ်မနုၤလဲၣ်, အခီပညီဒ်သိးပှၤအံၣ်စရ့လးဖိသ့ၣ်တဖၣ်ကပျံၤယွၤ ဒီးအဝဲသ့ၣ်တဖၣ်ကအိၣ်လၢကစၢ်ယွၤအမဲာ်ညါ, မတၤမးတဘၣ်လဲၤထီၣ်လၢကစၢၢ်လိၤဘၣ်, မတၤမးတဘၣ်ပျၢ်လီၤဆၣ်ဖိကီၢ်ဖိဘၣ်, မတၤမးတဘၣ်လဲၤလၢကစၢၢ်တခါန့ၣ်အခီၣ်ထံးဘၣ်, ကဘၣ်အိၣ်ဝဲဒၣ်လၢပှၤပာ်အပနီၣ်အလီၢ်, ဒီးခံခါတခါန့ၣ်တၢ်မနုၤလဲၣ်န့ၣ် တၢ်ဒိကနၣ်ကစၢ်ယွၤအကလုၢ်, အဝဲသ့ၣ်ဘၣ်ဆၢထၢၣ်လၢကစၢ်ယွၤအမဲာ်ညါ, ဒီးဘၣ်ဒိကနၣ်ကစၢ်ယွၤအကလုၢ်ဖဲန့ၣ်, ကစၢ်ယွၤမၤဟူးဝဲဒၣ်ကစၢၢ်ဒီတဖျၢၣ် ဒ်မ့ၢ်ဝဲဒၣ်ဟီၣ်ခိၣ်ဟူးဝဲဒၣ်အသိးန့ၣ်လီၤ. အအံၤမ့ၢ်ဝဲဒၣ် တၢ်ဂ့ၢ်တခါ လၢကစၢ်ခရံာ်တဲဝဲဒၣ်စ့ၢ်ကီးန့ၣ်လီၤ. အဃိပကကွၢ်ဖဲမးသဲအဆၢဖးဒိၣ် 27, တၢ်လၢကစၢၢ်ကလိပီၣ်လဲၣ် တၢ်ခဲလၢာ်န့ၣ်အိၣ်လၢကစၢ်စုပူၤန့ၣ်, တနံၤညါအံၤတၢ်လီၤဆီမံမၤအသးတခါဂ့ၤတခါန့ၣ် ကစၢ်ယွၤဒုးဟူးဝဲဒၣ် ဟီၣ်ခိၣ်အံၤန့ၣ်ဘၣ်ပာ်သူၣ်ပာ်သး အခီပညီန့ၣ် ကစၢ်ယွၤဟဲလီၤဝဲဒၣ် ဒီးကထံၣ်ဒီးပှၤဂီၢ်မုၢ်န့ၣ် ဟီၣ်ခိၣ်ဟူး လၢပှၤဂီၢ်မုၢ်သ့ၣ်တဖၣ်ကနၣ်ကလုၢ်, ဒီးအဝဲမၤလိာ်ဝဲဒၣ်န့ၣ်လီၤ. ကဲ, ပကွၢ်ဖဲမးသဲ 27 နီၤ, မးသဲ 27, မးသဲအဆၢဖးဒိၣ် 27 န့ၣ် ဖဲပကထံၣ်ဘၣ်ဖဲပကစၢ်ခရံာ် အဝဲဒၣ် ဟဲလီၤဝဲဒၣ် ဟံးန့ၢ်ဝဲဒၣ် က့ၢ်ဂီၤဒ်သိးနၤယၤ အဝဲဒၣ်ပှ့ၤက့ၤပှၤ တုၤတၢ်ခဲလၢာ်လၢပှၤဖဲဒိၣ်ထီၣ်သ့ၣ်ဖျၢၣ်တုၤဆူညါဒီး အသးသမူဟးထီၣ်န့ၣ် ဖဲန့ၣ်တၢ်မၤအသးတခါ, ဖဲပကကွၢ်ဝဲဒၣ် မးသဲ 27, 51 တုၤလၢ 54 ဖးကွၢ်တဲလဲၣ် မးသဲ 27, 51 တုၤလၢ 54, ဒီးကွၢ်ကွၢ်, တၢ်လုၢ်ဟံၣ်အယာ်ဘျးလီၤအသးန့ၣ် သ့ၣ်ဖးလၢအခိၣ်ပၢၢ်လၢအခီၣ်ထံးလၢခံခီလူၢ်, ဒီးဟီၣ်ခိၣ်ဟူးဝး, ဒီးလဲၤမုၢ်လ့ထီသ့ၣ်ပာ်သ့ၣ်ဖး, ဒီးတၢ်သွၣ်ခိၣ်တဖၣ်အိးထီၣ်အသး, ဒီးပှၤစီဆှံလၢအမံဝဲအါဂၤအစိၣ်ဂဲၤဆၢထၢၣ်က့ၤဝဲ, ဒီးလၢယ့ၣ်ၡူးဂဲၤဆၢထၢၣ်က့ၤအလီၢ်ခံန့ၣ် ဟဲက့ၤထီၣ်ဝဲလၢအသွၣ်ခိၣ်အပူၤ, ဒီးလဲၤနုာ်ဝဲဆူဝ့ၢ်စီဆှံအပူၤ, ဒီးအိၣ်ဖျါထီၣ်လၢပှၤအါဂၤအမဲာ်ညါ, 54, ဒီးတုၤပှၤသုးဖိ 100 အခိၣ်တဂၤ, ဒီးပှၤအိၣ်ဒီးအီၤတဖၣ်လၢအပၢယ့ၣ်ၡူးန့ၣ် ထံၣ်ဟီၣ်ခိၣ်ဟူးဝး, ဒီးတၢ်မၤအသးတဖၣ်န့ၣ် သူၣ်ပျံၤသးဖုးဝဲဒိၣ်မး, ဒီးစံးဝဲ, အအံၤတဂၤ, အအံၤတဂၤ မ့ၢ်မးယွၤအဖိခွါနီၢ်နီၢ်လီၤ. အဝဲဝဲပျၢ်ထီဝဲဒၣ်, အဝဲဝဲဒုၣ်ဒွဲၣ်ဝဲဒၣ်, အဝဲဝဲကွၢ်ဝဲဒၣ်ပှၤကညီတၢ်ဖိတလိၤဘၣ်. ဘၣ်ဆၣ်ဖဲ ယွၤအဖိခွါ, တၢ်လၢအဘၣ်ဃးဒီးယွၤအတၢ်ပနီၣ်တခါခါကဖျါထီၣ်လီၤန့ၣ် ဟီၣ်ခိၣ်န့ၣ်တုၤတပှဲၤဘၣ်, ဟီၣ်ခိၣ်ဟူးလီၤ. အဃိတနံၤအံၤန့ၣ် မ့ၢ်တၢ်တခါလၢပဘၣ်ဆိကမိၣ်က့ၤလၢလံာ်စီဆှံ လၢနီၢ်သးတပၤတနံၤအံၤ, ကစၢ်ယွၤဟူးဝးထီၣ်ဟီၣ်ခိၣ်လံ. တမ့ၢ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဒၣ်အနံၣ် 70 မး, တမ့ၢ်လၢပျၢ်ယွ့ၣ်ကၠီမးဘၣ်, မ့ၢ်လံာ်စီဆှံတဲဒၣ်လိၤလိၤလီၤ. ဖဲကစၢ်ခရံာ်သံဝဲဒၣ်န့ၣ် အဝဲဒၣ်ဘၣ်ဃးဒီးယွၤအဃိန့ၣ် ဟီၣ်ခိၣ်ဘၣ်မလဲၣ်, ဟူးဝဲဒၣ်န့ၣ်လီၤ. န့ၣ်မတၤတဲလဲၣ်, ရိမ့ၤအသုးခိၣ်ဖးဒိၣ်တဂၤသ့ၣ်ညါဝဲဒၣ် အဝဲမ့ၢ်ယွၤလီၤ. အဃိတၢ်လၢဘၣ်ဃးဒီးယွၤန့ၣ် ကစၢ်ယွၤမၤအီၤမးမးယၤယၤ, ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကသ့ၣ်ညါကွၢ်ဝဲတရူးဝဲဒၣ်တၢ်မနုၤလဲၣ်, ဟီၣ်ခိၣ်အံၤ, ဒ်သိးကကဲထီၣ်တၢ်ပနီၣ်န့ၣ်လီၤ. အက့တနံၤအံၤ မုၢ်တနံၤ သုဆိကမိၣ်သုကသးပ့ၤနီၣ် 28 သီ, ဟီၣ်ခိၣ်ဟူးတဘျီသုကသးပ့ၤနီၣ် သုကနၣ်, အဝဲအမၤတယၤ အဃိကစၢ်ယွၤန့ၣ်က့ဘၣ်မလဲၣ်, ဒ်သိးပကသ့ၣ်ညါ ခရံာ်သံလၢပဂီၢ်ဒီးနံၤန့ၣ်တၢ်မနုၤဟူးလဲၣ်, ဟီၣ်ခိၣ်ဟူးဝးအီၤ အဝဲအံၤမ့ၢ်ယွၤအဖိခွါနီၢ်နီၢ်လီၤ. တကးဒံးဘၣ် ပကွၢ်လၢလံာ်စီဆှံပူၤလီၤ. မးသဲ 28 အဆၢဖိ 2, မးသဲ 28 အဆၢဖိ 2 တဲဝဲဒၣ်ဒ်လဲၣ်, ဒီးကွၢ်ကွၢ်, ဟီၣ်ခိၣ်ဟူးဝးဒိၣ်မး, အဂ့ၢ်ဒ်အံၤ, ယွၤအကလုၢ်တဂၤဟဲလီၤလၢမူခိၣ်, ဒီးတလ့ၤကွံာ်လၢာ်, ဒီးဆ့ၣ်နီၤလၢအဖီခိၣ်လီၤ. အအံၤတၢ်ဟီၣ်ခိၣ်ဟူးအီၤလီၤ. မ့ၢ်ကွၢ်လၢလံာ်စီဆှံတနီၤပူၤတဲလဲၣ်, ဟီၣ်ခိၣ်ဟူးဘျီတၢ်မနုၤလဲၣ်, ယွၤအကလုၢ်ဟဲတရူးထီၣ်ဝဲဒၣ်လၢာ်လၢမတၤမၤတိတန့ၢ်ဘျဲၣ်ဘၣ်မနုၤလဲၣ်, ဟီၣ်ခိၣ်ဟူးဝးဘျီဘၣ်မနုၤလဲၣ်, တဲဒၣ်တဘၣ်သံတဲလၢနီၢ်မၤရံဖုတဂ့ၤ, ပှၤဖုကိးဂၤဒဲးလီၤ. အဃိန့ၣ်က့လၢပကၠိကရၢၢ်တနီၤအံၤ နၢ်ဟူ ပဖိတနီၤန့ၣ်တဲစးလၢဟီၣ်ခိၣ်ဟူးတအီၣ်လၢမ့ၢ်ဘၣ်, ပတသးဝံၣ်အီၣ်မ့ၢ်တဘူၣ်လၢၤ မ့တမ့ၢ်ယဆိကမိၣ်မ့ၢ်အကလၤဟးဟီ, ဒီးမံၤဒ်မ့ၢ်စ့ၢ်ကီးကွၢ်, က့တၢ်မ့ၢ်တီၢ်ကရူၢ် မ့ၢ်ဟီၣ်ခိၣ်ဟူးတဟး, တၢ်မ့ၢ်တီၢ်ကရူၢ်ဟီၣ်ခိၣ်ဟူးဟး, အဃိသတးန့ၣ် တၢ်တခါအံၤန့ၣ်ဘၣ်မနုၤလဲၣ်, မ့ၢ်တၢ်တခါလၢနီၢ်မၤရံလၢဖုးဘၣ်အသးဘၣ်မနုၤလဲၣ် လၢာ်ဒီတဖျၢၣ်တလ့ၢ်ကွံာ်သးအဃိန့ၣ် မးမးယါယါ တၢ်လၢအဘၣ်ဃးဒီးယွၤကစၢ်ခရံာ်ဂဲၤဆၢသမူထီၣ်က့ၤအမုၢ်နံၤန့ၣ် တၢ်မနုၤဟူလဲၣ်. ဟီၣ်ခိၣ်ဟူးဝးဝဲဒၣ်တုၤဒၣ်လဲာ်လၢာ်တခါအံၤ တလ့ၢ်ကွံာ်ဝဲဒၣ်အသး လၢအဲၣ်ဒိးပာ်ဖျါဒၣ် ကစၢ်ယွၤလၢအတူၢ်တၢ်လၢပဂီၢ်န့ၣ် တမ့ၢ်ထဲသံဒီးဟီၣ်ခိၣ်ဟူးဘၣ် အဝဲဒၣ်ဘၣ်မနုၤလဲၣ်, ဂဲၤဆၢသမူထီၣ်က့ၤ, ဒီးအဝဲဒၣ်မၤနၢၤတၢ်သံစ့ၢ်ကီးတၢ်မနုၤလဲၣ်, ဟီၣ်ခိၣ်တဘ့ၣ်အံၤ ဟူးဝးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤဟီၣ်ခိၣ်ဟူးန့ၣ် တမ့ၢ်လၢအက့ပှၤကူၣ်ဘၣ်ကူၣ်သ့ထိၣ်မးဘၣ်, မ့ၢ်ဝဲဒၣ်တၢ်တခါလၢလံာ်စီဆှံအပူၤ ကစၢ်ယွၤပာ်ဖျါထီၣ်စ့ၢ်ကီးဝဲဒၣ် ခရံာ်အတၢ်ဂဲၤဆၢထၢၣ်သမူထီၣ်အံၤစ့ၢ်ကီး ဟီၣ်ခိၣ်ဟူးဝးလီၤ. တနံၤအံၤပှၤမၤအူဟီၣ်ခိၣ်န့ၣ်တဂၤဂၤ တန့ၢ်နီတဂၤ ပှၤမၤန့ၢ်မတၤတဂၤလဲၣ်, ဘၣ်ဃးဒီးယွၤတဂၤလီၤ. မတၤမးမၤဟူးဟီၣ်ခိၣ်တန့ၢ်, ပှၤမၤဟူးဟီၣ်ခိၣ်သ့မ့ၢ်ဒၣ်ယွၤ, ဒီးမ့ၢ်ဒၣ်တနံၤညါအံၤ ပှၤလၢအဘၣ်ဃးဒီးကစၢ်ယွၤလၢမ့ၢ်ခရံာ်, လၢအဝဲဒၣ်သံဟီၣ်ခိၣ်ဟူး, ဂဲၤဆၢထၢၣ်သမူထီၣ်ဟီၣ်ခိၣ်ဟူး, အဃိန့ၣ် တနံၤညါအံၤပာ်သူၣ်ပာ်သး လၢတနံၤညါအံၤကစၢ်ယွၤမၤတၢ်လံ, ကစၢ်ယွၤတရူးထီၣ်နၤလံ. အဃိန့ၣ် တနံၤညါအံၤပာ်သူၣ်ပာ်သး လၢပဝဲသ့ၣ်တဖၣ် လံာ်စီဆှံပူၤဟီၣ်ခိၣ်ဟူးန့ၣ် ဒ်သိးပကအိၣ်လၢကစၢ်ယွၤအမဲာ်ညါသညိးသပှၢ် မၤစီဆှံလီၤက့ၤပသးဒ်ပှၤအံၣ်စရ့လးဖိသ့ၣ်တဖၣ် လဲၤလၢကစၢၢ်စံနါအမဲာ်ညါ အဝဲသ့ၣ်တဖၣ်ဘၣ်မနုၤလဲၣ်, ကဘၣ်ဒိကနၣ်ကစၢ်အကလုၢ်အဂီၢ် ကစၢ်ယွၤဒုးဃုာ်ထီၣ်ဒၣ်ကစၢၢ်ဒီတဖျၢၣ်အဃိန့ၣ် တနံၤညါကစၢ်ယွၤဒုးဃုာ်တၢ်မနုၤဒ်လဲၣ်, တအူပာ် ဒ်သိးပှၤလၢ ဧရာဝတီတိုင်း လၢကတဲ အိ ကစၢ်ယွၤတဒုးဃုာ်ဒ် ဧရာဝတီတိုင်း ဧရာဝတီတိုင်း တပာ်တမ့ၢ်ဘၣ်နီၤ, ကစၢ်ယွၤဒုးဃုာ်ထီၣ်ခိၣ်လၢပကအိၣ်လၢတၢ်မဲာ်ညါ ပကဒိကနၣ်အကလုၢ်ကထါလံန့ၣ်လီၤ. တၢ်ကဲတၢ်ဂ့ၢ်ခံခါတခါ လၢပကထံၣ်ဝဲဒၣ် ပကွၢ်ဖဲ ယဃ့းစက့လး, ယဃ့းစက့လးအဆၢဖးဒိၣ် 38, ယဃ့းစက့လးအဆၢဖးဒိၣ် 38, ပကကွၢ်ဝဲဒၣ်ဖဲအဆၢဖိ 18 တုၤလၢ 20, ယဃ့းစက့လးအဆၢဖးဒိၣ် 18, 38, အဆၢဖိ 18 တုၤလၢ 20, ယဃ့းစက့လး 38, တၢ်တခါပဖးမးပဘၣ်နၢ်ပၢၢ်ဧါလီၤ, ကဲပသးဖးကွၢ်ဒ်လဲၣ်ဒ်လဲၣ်န့ၣ် တၢ်ပမၤလိဘျီဒုးမၤတၢ်နၢ်ပၢၢ်အီၤလီၤ, နၢ်မံတပၢၢ်တကွဲးတ့ၢ်မးယွၤအသးစီဆှံ လၢကဒုးနၢ်ပၢၢ်ပှၤကစီဒီန့ၣ်, ကဲ ယဃ့းစက့လး 38 အဆၢဖိ 18 တုၤလၢ 20 ကဲတဖးတဲလဲၣ်, ဒီးလၢမုၢ်တနံၤလၢစီၤကိးကဟဲထီဒါကီၢ်အံၣ်စရ့လး, ဒီးတၢ်ကမၤအသးလၢယသးကဲထီၣ်သကိးဝဲလီၤ. ကစၢ်ယွၤစံးဝဲဒၣ်, အဂ့ၢ်ဒ်အံၤ, ယကတိၤတ့ၢ်တၢ်လၢယသးဆူၣ်, ဒီးလၢယသးကဲထီၣ်အမဲာ်အူလီၤ. မ့ၢ်မးလၢမုၢ်တနံၤန့ၣ် တၢ်ဟူးဝးဖးဒိၣ်ကအိၣ်ဝဲလၢကီၢ်အံၣ်စရ့လးအပူၤလီၤ. ဒီးဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢမူကပိာ်လိၤ, ဒီးဆၣ်ဧိၤကီၢ်ဧိၤလၢပှၢ်လၢ်ကျါ, ဒီးတၢ်စွါလၢအစွါဝဲလၢဟီၣ်ခိၣ်ချၢကိးမံၤဒဲး, ဒီးကယဲၢ်ပှၤကညီလၢအအိၣ်ဝဲလၢဟီၣ်ခိၣ်ချၢခဲလၢာ်န့ၣ် ကကနိးလၢယမဲာ်ညါလီၤ. ဒီးတၢ်ကတ့ၢ်လီၤကွံာ်ကစၢၢ်ကလိ, ဒီးတၢ်အထီကလီၤ တၢ်အထီဘံၣ်နီၤ, သုကသးတၢ်ထီဘံၣ်, တၢ်အထီဘံၣ်စ့ၢ်ကီးမ့ၢ်တၢ်လၢကပၤသ့ၣ်, တၢ်ထီဘံၣ်ကလီၤပှီၢ်, ဒီးတၢ်အဒူၣ်ခဲလၢာ်ကလီၤပှီၢ်လၢဟီၣ်ခိၣ်အဖီခိၣ်လီၤ. အခီပညီန့ၣ် ပမ့ၢ်ကွၢ်လၢပယီၤလံာ်စီဆှံ ဂီကးမၤဂီကး, ပှၤကညီလံာ်စီဆှံအံၤန့ၣ် ကွဲးဃာ်လၢ စီၤကိး ဒီးစီၤမၤကိး အခီန့ၣ် ပှၤဂီကးဒီးမၤဂီကးန့ၣ် နမ့ၢ်ကွၢ်လၢပယီၤကျိာ်န့ၣ် တၢ်မနုၤလဲၣ်, အခီပညီန့ၣ်မ့ၢ်ဒၣ်ပှၤကလုာ်တကလုာ် အဝဲသ့ၣ်န့ၣ်တၢ်မနုၤလဲၣ်န့ၣ်, အဝဲသ့ၣ်န့ၣ်အိၣ်ဝဲဒၣ်လၢ Russia ဒီး Iran, Iran အကြား, ပှၤဖုန့ၣ်မ့ၢ်တၢ်မနုၤလဲၣ်န့ၣ်, အဝဲသ့ၣ်န့ၣ် မဟာမိတ်တပ်စု, အဝဲသ့ၣ်ပှၤမ့ၢ်အငါန့ၣ်ဟးဒုးတၢ်, ပှၤမ့ၢ်အငါန့ၣ်ဟးဒုးတၢ်, အခဲအံၤန့ၣ်ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ကလဲၤဒုးဝဲဒၣ်ယွၤအပှၤဂီၢ်မုၢ် လၢမ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ် လၢကလဲၤဒုးန့ၢ်တၢ် ခီဖျိလၢအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ပှၤဟဲငါအီၤ, အဝဲသ့ၣ်ကဒုးတၢ် လၢလံာ်စီဆှံပူၤ ပှၤဟးဒုးတၢ်ဒ်န့ၣ်စ့ၢ်အိၣ်တဖု, အခီပညီပထံၣ်ဘၣ်ဖဲ ပှၤကိး, စီၤကိး, အခီပညီ ဂီကးမၤဂီကးလၢပယီၤလံာ်စီဆှံမ့ၢ်စီၤကိး, စီၤမၤကိး, အခီပညီန့ၣ် အဝဲသ့ၣ်တဖၣ်န့ၣ် ကလဲၤဒုးတၢ်ဒီးအံၣ်စရ့လးဖဲ အံၣ်စရ့လးကစၢၢ်, ပထံၣ်ဘၣ်ဝဲဒၣ်ဖဲန့ၣ်န့ၣ် ကစၢ်ယွၤန့ၣ် ဒုးဟူးဝးဒီးဟီၣ်ခိၣ်ဘျီန့ၣ် တ့ၢ်လီၤဝဲဒၣ်ကစၢၢ်သ့ၣ်တဖၣ်, တ့ၢ်လီၤဝဲဒၣ်လၢၢ်သ့ၣ်တဖၣ်လၢအဘံလၢအဝဲသ့ၣ်ဖီခိၣ်သ့ၣ်တဖၣ်တုၤဒၣ်လဲာ်ဘၣ်မနုၤလဲၣ် တြီဆၢကွံာ်န့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ် ထူၣ်ဖျဲးထီၣ်လၢ ဒုၣ်ဒါဖးဒိၣ်တဖုအံၤ အတၢ်ဟဲဒုးအီၤ, ဒီးအဝဲသ့ၣ်ဒိးန့ၢ်ဝဲဒၣ်တၢ်ထူၣ်ဖျဲးအဃိန့ၣ်, တနံၤအံၤပှၤအံၣ်စရ့လးဖိသ့ၣ်တဖၣ်သ့ၣ်ညါဝဲဒၣ်, တၢ်တနီၤနီၤန့ၣ်ပဒုးတသ့ဘၣ်, ပဒုးအီၤတနၢၤဘၣ်. ဘၣ်ဆၣ်တနံၤအံၤကစၢ်ယွၤ လၢအမ့ၢ်ဝဲဒၣ် ကစၢ်သ့တၢ်လၢာ်တဂၤအံၤန့ၣ် အဝဲဒၣ်လၢန့ဆၢၣ်အဃိဒုးန့ၢ်တၢ်, ဒုးဟူးဝးထီၣ်ဝဲဟီၣ်ခိၣ် ဒီးတ့ၢ်လီၤဝဲဒၣ်ဒီးတြီဆၢန့ၢ်ဝဲဒၣ် အအံၤပထံၣ်ဘၣ်စ့ၢ်ကီးဒၣ် လၢဟီၣ်ခိၣ်ဟူးဝးဝဲဒၣ် လၢထီဒါဝဲဒၣ်တၢ်တတီတလိၤ လၢအပှၤဂီၢ်မုၢ်သ့ၣ်တဖၣ်အဂီၢ်ဒီးဆၢထၢၣ်န့ၢ်ဝဲဒၣ်ဒီး ဒီတဒၢဝဲဒၣ်န့ၣ်လီၤ. အဃိန့ၣ် တနံၤအံၤပကကွၢ်ကဒီးသီတဆၢ လၢဟီၣ်ခိၣ်ဟူးဝးအံၤန့ၣ် ကမၤလီၤပှီၢ်ဝဲဒၣ်တၢ်ဒ်လဲၣ်. အခဲအံၤန့ၣ် ဘူးထီၣ်ဘူးထီၣ်ဒီး ခ့ခါဆၢကတီၢ်လၢတၢ်ကတၢၢ်လံအဃိန့ၣ် ပကကွၢ်စ့ၢ်ကီးဒၣ် ကမၤအသးဒ်လဲၣ်. ကွၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 11, လံာ်တၢ်လီၣ်ဖျါအဆၢဖးဒိၣ် 11 အဆၢဖိ 7 တုၤလၢ 13 န့ၣ် ပမ့ၢ်ကွၢ်ဖဲပကထံၣ်ဘၣ်ဝဲဒၣ် 11 အဆၢဖးဒိၣ် 11 အဆၢဖိ 7 တုၤလၢ 13 န့ၣ် တဲဝဲဒၣ်ဒ်လဲၣ် ပကကွၢ်သကိး, ဒီးပကဖးလၢ 10 ဖဲတုၤလၢ 13 လီၤတဲလဲၣ်. ဒီးပှၤလၢအအိၣ်ဝဲဆိးဝဲလၢဟီၣ်ခိၣ်ချၢ ကသူၣ်ခုသးခု ကမုာ်လၤဝဲ, ဒီးကဟ့ၣ်လိာ်အသးလၢခိၣ်ဖးကဒဲကဒဲလီၤ. အဂ့ၢ်ဒ်အံၤ, ဝံခံဂၤန့ၣ် မၤနးမၤဖှီၣ်ပှၤအိၣ်ဝဲဆိးဝဲလၢဟီၣ်ခိၣ်ချၢလီၤ. ဒီးသၢသီ ဒီးဖးဖီသီပူၤကွံာ်ဒီး တၢ်သမူလၢယွၤဟဲနုာ်လၢအပူၤဒီး ဆၢထၢၣ်လၢအခိၣ်, ဒီးပှၤလၢအထံၣ်အီၤတဖၣ်န့ၣ် ဘၣ်ပျံၤဘၣ်ဖုးဒိၣ်မးလီၤ. အဝဲသ့ၣ်နၢ်ဟူတၢ်အကလုၢ်သီၣ်ဖးဒိၣ်လၢမူခိၣ်ဒီးစံးဘၣ်အီၤ, ဟဲက့ၤထီၣ်ဖဲအံၤတက့ၢ်. ဒီးအဝဲသ့ၣ်လဲၤထီၣ်ဆူမူခိၣ်လၢတၢ်အၢၣ်အလိၤ, ဒီးအဒုၣ်အဒါထံၣ်အီၤလီၤ. ဒီးတၢ်လၢနၣ်ရံၣ်အဝဲန့ၣ်အပူၤ, ဟီၣ်ခိၣ်ဟူးဝးဖးဒိၣ်လီၤ. ဒီးဝ့ၢ်ဆံဆဲၣ်ပူၤတပူၤလီၤပှီၢ်ကွံာ်, ဒီးပှၤ 7000 သံလၢဟီၣ်ခိၣ်ဟူးဝးအပူၤလီၤ. ဒီးပှၤအိၣ်လီၤတဲာ်တဖၣ်ပျံၤတၢ်, ဒီးစံးထီၣ်ပတြၢၤမူခိၣ်အယွၤလီၤ. အခီပညီန့ၣ် တနံၤအံၤပှၤလၢအမၤအၢဟီၣ်ခိၣ် ပှၤလၢအမၤပျံၤမၤဖုးဝဲဒၣ်ဟီၣ်ခိၣ်တဘ့ၣ်အံၤန့ၣ်, ပထံၣ်ဘၣ်ဒၣ်လၢဘၣ်တၢ်စံၣ်ညီၣ်, အခီပညီန့ၣ် ဖဲပထံၣ်ဘၣ်ဝဲဒၣ်လီၤလီၤဆီဆီလၢကစၢ်ယွၤကဒုးဟူးဝးဝဲဒၣ်ဟီၣ်ခိၣ်တုၤဒၣ်လၢအဝ့ၢ်သ့ၣ်တဖၣ်လီၤပှီၢ်ဝဲဒၣ်ဆံဆဲၣ်ပူၤတပူၤ, ဒီးတကးဒံးဘၣ် ပကထံၣ်ဘၣ်လၢပှၤအမံၤ, အခီပညီန့ၣ် ပှၤလၢအထီဒါက့ၤကစၢ်ယွၤသ့ၣ်တဖၣ်အံၤန့ၣ် ကစၢ်ယွၤကဒုးလီၤဃံၤအီၤ, ခီဖျိလၢဟီၣ်ခိၣ်ဟူးတခါအံၤဒ် ပှၤလၢအအိၣ်တ့ၢ်သ့ၣ်တဖၣ်ဒ်ကမၤတၢ်မနုၤလဲၣ်, ကစံးထီၣ်ပတြၢၤက့ၤကစၢ်ယွၤလီၤ. အဃိန့ၣ် တနံၤအံၤန့ၣ် ကစၢ်ယွၤဒုးဘၣ်သးလၢပကစံးထီၣ်ပတြၢၤ ဘၣ်ဆၣ်တနံၤအံၤပဝဲသ့ၣ်တဖၣ် အါတက့ၢ်ပထီဒါက့ၤဝဲဒၣ် ကစၢ်ယွၤလၢတၢ်အိၣ်သးတခ့အဃိန့ၣ် ပထံၣ်ကစၢ်ယွၤစံၣ်ညီၣ်ဝဲဒၣ် ပှၤသ့ၣ်တဖၣ်အံၤ တမ့ၢ်ထဲလၢဟီၣ်ခိၣ်သ့ၣ်တဖၣ် ပှၤလၢအမၤကီမၤခဲယွၤအဖိသ့ၣ်တဖၣ်အံၤစ့ၢ်ကီးန့ၣ် ပထံၣ်ဘၣ်ဝဲဒၣ်ဘၣ်တၢ်စံၣ်ညီၣ်န့ၣ်လီၤ. ကဲအကတၢၢ်တခါလၢအခါဒ်ပကိးလၢ eschatology လၢအမ့ၢ်ဒၣ်ကစၢ်ခရံာ်တဲဆိဃာ်တၢ် လၢအတၢ်ဟ့ၣ်ပနီၣ်န့ၣ်လီၤ. ကဲလူၤကၣ်အဆၢဖးဒိၣ် 21, လူၤကၣ် 21, ကဲအကတၢၢ်တဆၢလီၤ. ပမၤလိဒၣ်လံာ်စီဆှံဖိစှၤဆှၢလီၤ. အိၣ်ဒုးဝဲဒၣ်ပီမး ဘၣ်ဆၣ်တနံၤညါအံၤ ဒ်သိးပကသ့သ့ၣ်ညါစ့ၢ်ကီး လံာ်စီဆှံပူၤ တၢ်လၢဟီၣ်ခိၣ်ဟံးန့ၣ် မ့ၢ်ဘၣ်ဃးစ့ၢ်ကီးဒီးကစၢ်ယွၤအတၢ်မ့ၢ်တၢ်ဒ်လဲၣ်အဂီၢ် ပဟံးန့ၢ်တၢ်မၤလိန့ၣ်လီၤ. လူၤကၣ် အဆၢဖးဒိၣ် 21 အဆၢဖိ 8 တုၤလၢ 11 န့ၣ် ပမ့ၢ်ထံၣ်ပကဖးသကိး တဲဝဲဒၣ်ဒ်လဲၣ်. ဒ်သိးပှၤသု အခီပညီန့ၣ် ပကဘၣ်ပျိဒံ intro တစဲး ခါကစၢ်ခရံာ်တချုးလၢအဝဲဒၣ်တဲဝဲဒၣ် ယကဟဲက့ၤခံဘျီတဘျီန့ၣ် အပျဲၢ်အဘီၣ်သ့ၣ်တဖၣ်သံကွၢ်ဝဲဒၣ် မ့ၢ်တၢ်ကမၤအသးဒ်လဲၣ်. ဖဲန့ၣ်ကစၢ်ခရံာ်န့ၣ် အဝဲဒၣ် intro ဝဲဒၣ် တၢ်လၢကမၤအသးသ့ၣ်တဖၣ်အကျါန့ၣ် ဖဲပကထံၣ်ဘၣ်ဝဲဒၣ်ဟီၣ်ခိၣ်ဟူးပာ်စ့ၢ်ကီးအဃိန့ၣ် ပကဖးကွၢ်ဖဲအဆၢဖိ 8 န့ၣ် တဲဝဲဒၣ်ဒ်လဲၣ်. ဒီးအဝဲဒၣ်စံးဝဲ, ဒ်သိးပှၤသုတလီန့ၢ်သုတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤကဟဲဝဲလၢယမံၤအါဂၤ, ဒီးကစံးဝဲ, ယၤအံၤလီၤ. ဒီးအဆၢကတီၢ်ဘူးထီၣ်လံ, မၤသးဒ်န့ၣ်ဒီး သုတပိာ်အခံတဂ့ၤ. သုကနၣ်တၢ်ဆၢကတီၢ်တခါအံၤဘၣ်ယၤ တဘၣ်ဒံး, နာ်က့ပှၤဟဲလၢယ့ၣ်ၡူးမံၤအိၣ်အါကံလံ, လၢသရူးကီၢ်လၢကစၢ်ယ့ၣ်ၡူးခရံာ်တဂၤ အပိာ်မုၣ်ဖိအါထီၣ်, ကီၢ်လၢ Brazil ကီၢ်လီၤသးလၢယ့ၣ်ၡူးတဂၤ, ကီၢ် Africa ပှၤပိာ်အခံပီ, လၢကစၢ်ခရံာ်အစိဒၣ်လဲာ် ပတၢ်မၢဖိစီၤဘၣ်ယ့ၣ်ၡူးတအိၣ်, တၢ်မၢဖိလၢပျၢၤတနီၤနီၤဘၣ်သဂၢၢ်ဒီးတၢ်မနုၤလဲၣ်, ပှၤလၢကွဲန့ၢ်လွဲန့ၢ်ပှၤသ့ၣ်တဖၣ်အိၣ်အါမးအဃိန့ၣ် တနံၤအံၤပှၤလၢဟဲလၢယ့ၣ်ၡူးမံၤအိၣ်မ့ၢ်တအိၣ်လဲၣ်. ဒီးတနံၤအံၤကစၢ်ခရံာ်တၢ်ကတိၤန့ၣ် တလၢထီၣ်ပှဲၤထီၣ်တအိၣ်နီတခါဘၣ်, လၢထီၣ်ပှဲၤထီၣ်ဝဲဒၣ်အကျါန့ၣ် ဖဲ 9 န့ၣ်တဲလဲၣ်, ဒီးတုၤသုနၢ်ဟူ တၢ်ဒုးသုဒုးသံၣ်, ဒီးတၢ်တၢထီၣ်တၢလီၤအဂ့ၢ်ဒီး ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ် ဘၣ်မၤဆိအသးလီၤ. တၢ်သ့ၣ်တဖၣ်အံၤကိးဝဲ မ့ၢ်ဝဲဒၣ် warning အခီပညီန့ၣ်က့ ပှၤသံကွၢ်တၢ်သုးခိၣ်ဖးဒိၣ်န့ၣ် တမ့ၢ်ဘၣ်လံတၢ်လီၤပှီၢ်လီၤအါကံ တဲတၢ်လီၤပှီၢ်လီၤတကါ ပဘၣ်ဒုးတၢ်န့ၣ် ဒုးတကါလီၤအဃိ ကဘီယူၤယူၤဒၣ်တၢ်လီၤသုထံၣ်ဧါ. အဃိန့ၣ်ဘၣ်မနုၤလဲၣ်, တၢ်ဒုးသုဒုးသံၣ်ခ့ပနၢ်ဟူမၤကၣ် ပ ပဝဲဖဲအိၣ်ဖဲတဝးဘျၢၣ်န့ၣ်ဘၣ်မလဲၣ် တဘျီဘျီ အိၣ်ဒၣ်လီၤလၢပဟးဟးထီၣ်လၢတၢ်ဒုး နာ်က့လိၣ်ဘၣ်ဒ်တမ့ၢ်ကလိၣ်ဘၣ်န့ၣ် ဆိုတော့န့ၣ် တနံၤအံၤတၢ်သ့ၣ်တဖၣ်အံၤန့ၣ် မၤအသး အခီပညီန့ၣ် မ့ၢ်အီၤန့ၣ် တၢ်သ့ၣ်တဖၣ်အံၤမၤအသးန့ၣ် မ့ၢ်တၢ်ကဘၣ်ဟဲဆိသး အတၢ်အနီၢ်နီၢ်န့ၣ် မ့ၢ်ဒၣ်ကစၢ်ခရံာ် ကဟဲက့ၤဂီၤဘၣ်အိၣ်ကတဲာ်ကတီၤပသး အဃိသတးဒီးမုၢ်ကဖိသၣ်သ့ၣ်တဖၣ်အသးဝဲဒၣ် မ့ၢ်ကစၢ်ကဟဲက့ၤဂီၤမိၢ်န့ၣ် ကတဲာ်ကတီၤပာ်နသးလံဧါမး. အဃိန့ၣ် တဆံတဲဒၣ်လဲၣ် တနံၤတစု ပတုၤလၢပလဲၤလဲၣ် တဆံဘၣ်, တဆံကဲ, တနံၤတစု စံးဘၣ်အီၤ, ပှၤကညီတကလုာ်ဒီးတကလုာ်, တဘီမုၢ်ဒီးတဘီမုၢ် ကထီဒါလိာ်အသး, ကဲက့ၤကီၢ်ပယီၤန့ၣ် လူမျိုးအိၣ်ပှဲၤမျိုး, အိၣ်ပှၤကညီအိၣ် ပယီၤအိၣ် ဒုးလိာ်သး, ပှၤကညီအိၣ် ကချ့ၣ်အိၣ် ဒုးဧါ, ပှၤကညီအိၣ် ကယၤအိၣ် ပယီၤအိၣ် ဒုးဧါ, ရခၢၣ်အိၣ် ဒုးဧါ, ဒီးပှၤလၢတဒုးဒိၣ်နီတဖုန့ၣ်, အခီပညီန့ၣ် တနံၤအံၤ တမ့ၢ်လၢလံာ်စီဆှံတဲအဃိ, ဘၣ်ဘၣ် ကစၢ်ယွၤအကလုၢ်ကထါကိၣ်ဘၣ်ဘၣ်လၢထီၣ်ပှဲၤထီၣ်အဃိန့ၣ်, ကလုာ်ဒူၣ်တကလုာ်ထံကီၢ်တဘီမုၢ်တဘီမုၢ်က့ၤဒုးလိာ်အသးလီၤ. အဃိန့ၣ် ကွၢ်ဖဲ 11 တဲလဲၣ် ဒီးဟီၣ်ခိၣ်ကဟူးဝး အအံၤမးနး အအံၤတခါဒ်ကၢ်, အအံၤခါမးတၢ်မနုၤလဲၣ် လံာ်စီဆှံတဲတၢ်မနုၤလဲၣ်, ကဟူးဝးဆှဲဆှိနးနးကလဲာ် အဘျီပိာ်ဆိ လၢအံၤတပူၤ, လၢန့ၣ်တပူၤ, ဝဲဒၣ်က့ၤအိၣ်ဒံးလီၤ မ့ၢ်ယဝ့ၢ်သးလီၤ အဲၣ်ကွဲဒံးလီၤ. တုၤကစၢ်ခရံာ်မ့ၢ်ဟဲက့ၤဘူးဒီးလၢဟီၣ်ခိၣ်ကဟူးသးဒ်လဲၣ်, နကအိၣ်လၢန့ၣ်တနီၤ, နကအိၣ်လံတနီၤ, ဝံၤတၢ်ကဟူးဝးဆှဲဆှိ နးနးကလဲာ်, အခီပညီန့ၣ် တၢ်တခါအံၤဒ်မ့ၢ် ပဘၣ်လဲၤဖီၣ်ဃာ်ဖဲလဲၣ်တဘိ, တဲဒၣ် ပှၤဟ့ၣ်ဃာ်ဝဲ training ခဲအံၤန့ၣ် ဟီၣ်ခိၣ်မုၢ်နုာ် သုဘၣ်ငိၢ်, သုဘၣ်ဖီၣ်ဃာ်သုခိၣ်, သုဘၣ်ဖီၣ်ဃာ်သုခိၣ်, သုဘၣ်ဖီၣ်ဃာ်လံဃီ ဘၣ်ဖီၣ်ဃာ်, ဟူးဝးနီၢ်ကီၢ် ကၠိဒိလဲၣ်လီၤသၢ. အဃိန့ၣ် တနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးဝဲဒၣ် ကဟူးဝးဝဲဆှဲဆှိနးနးကလဲာ်, လၢအံၤတပူၤ, လၢန့ၣ်တပူၤ, ဒီးတၢ်အိၣ်ဝံအိၣ်စ့ၤ တၢ်တခါအံၤဒုး ကမၤသးဒ်လဲၣ်. အကဲပထံၣ်ဘၣ်လၢတၢ်မနုၤလဲၣ်, အရာဝတီမ့ၢ်လီၤသံးနီၤ, အါတက့ၢ်ထံမ့ၢ်လီၤသံးန့ၣ် tsunami ကဟဲလီၤ. ဆိုတော့အဃိန့ၣ် ပထံၣ်ဘၣ်ဝဲဒၣ်တၢ်ကစီၣ်သ့ၣ်တဖၣ် ပနၢ်ဟူအီၤ ယံာ်ယံာ်ထီၣ် ဒ်လီၤပျံၤထီၣ် ဒီးဒ်အစၢၤ ဘူးထီၣ် ဘူးထီၣ်န့ၣ်လီၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပတကတဲာ်ကတီၤပသးတသ့လၢၤဘၣ်. အဃိန့ၣ် တနံၤညါအံၤတဲမလဲၣ်, တၢ်အိၣ်ဝံအိၣ်စ့ၤ ပထံၣ်ဘၣ်ဝဲဒၣ် အခဲအံၤ မၤဝဲဒၣ်အသး, ဒီးတၢ်ဆါသံတသရိာ် ကအိၣ်ထီၣ်ဝဲလီၤ. တၢ်တခါအံၤဒ်ပလဲၤခီဖျိကူၣ်ဘၣ်အံၤ COVID အခါဒုး ပဝဲသ့ၣ်တဖၣ်ကိးညါ ပတသံလၢ COVID နာ်က့ ပကသံဒ်ပကသံမး, ပှၤသံလၢ COVID အခါမး ပှၤလဲၤခူၣ်လီၤဒိၣ်န့ၣ်, နာ်က့နကွၢ်လၢမါတလ့စ့ၢ်ကီး တၢ်သွၣ်ခိၣ်သ့ၣ်တဖၣ်ပှဲၤကတံာ်, ပှၤကလဲၤခူၣ်လီၤတၢ်သွၣ်ခိၣ်ဒီးတလၢ, အအံၤပထံၣ်ဘၣ်လၢတၢ်မနုၤလဲၣ်, တၢ်သံဆူၣ်သံစီၣ်ခီဖျိလၢတၢ်မနုၤလဲၣ်, န့ဆၢၣ်သ့ၣ် ဒီးအဝဲသ့ၣ်တဖၣ်န့ၣ် နမ့ၢ်လဲၤကွၢ်အလၢကနၣ်သုကနၣ်ကဖုၣ်ကီးဒၣ်, တနီၤမုၢ်ယိာ်ကၠိဖိဒီး သံဒီး, ဆီန့ၣ် ပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ, တနီၤနီၤဒ်ကစၢ်ပာ်မူအသၢသီဒီးပှၤက့ၤထံၣ်ဝဲသူၣ်ဘၣ်နမူအီၤဒ်လဲၣ်, တဲဝဲဒၣ် တၢ်လီၢ်ခါန့ၣ် ယသးပူၤပာ်တပူၤ သးဒုတသ့လၢၤဘၣ် ဘၣ်ဆၣ်ယသးပူၤဖိန့ၣ် သးမၤထံဖိဒီးသး နၢၤတီၢ်ဝဲဒ်ဒီးမ့ၢ်သၢသီနာ်က့ ကစၢ်ဘျုးအဝဲမူ, ဆီပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်ဒ်အိၣ်မူဒံး, ဆီပှၤလၢအသံသ့ၣ်တဖၣ် အါမး လၢတနံၤအံၤကဲထီၣ်ဝဲဒၣ် တၢ်သးတမုာ်သ့ၣ်တဖၣ်လီၤ. အဃိန့ၣ် တနံၤအံၤကဟဲဒံး တၢ်အိၣ်ဝံအိၣ်စ့ၤ ဒီးတၢ်ဆါသံတသရိာ်ကအိၣ်ထီၣ်ဝဲလီၤ. ကဲအသီတခါန့ၣ် တၢ်ပနီၣ် ဖးဒိၣ်လၢ အလီၤပျံၤလီၤဖုးန့ၣ် ကအိၣ်ထီၣ်ဝဲလၢ မူကပိာ်လိၤလီၤ. တၢ်တခါအံၤဒ် တနံၤညါအံၤပှၤကွၢ်ဝဲဒၣ် မုၢ်သ့ၣ်တဖၣ် တဲဒၣ်ပိာ်ဖးဖီဖီဖးဒိၣ်ကံလီၤ. ဒီးမတီၢ်တဆး မ်ကစၢ်ယွၤထံဃာ်ဖိ မ့ၢ်လီၤဘၣ်တခီဖိ လၢဟီၣ်ခိၣ်တဘ့ၣ်အထံကျါဘၣ်ဖုးမ့ၢ် ပဝဲသ့ၣ်တဖၣ်အံၤ မ့ၢ်ပကလဲၤအိၣ်ဖဲလဲၣ်. အအံၤမ့ၢ်တၢ်တခါလၢတနံၤညါအံၤ ပဘၣ်ပာ်သူၣ်ပာ်သးအဃိန့ၣ် တနံၤညါအံၤန့ၣ် ပမ့ၢ်တဲဘျီအံၤ ပကပျံၤတၢ် ပမ့ၢ်တဘူၣ်လၢၤဘၣ်. ဘၣ်ဆၣ်တၢ်သ့ၣ်တဖၣ်ဒ်ဘၣ်မလဲၣ် ကမၤအသးသပှၢ်ပှၢ်လီၤ. အဃိန့ၣ် ပတဆဲးဖးလၢၤဘၣ်ကွၢ်နီၤ, တၢ်ဟီၣ်ခိၣ်ဟူးလၢဝံၤလံန့ၣ်, ဒီးကဲပကဖးက့ၤလၢထါစံးထီၣ် 46 ဆၢဖိ 1 လီၤကွၢ်နီၤ, ပကမၤကျၢၤက့ၤပသးလၢပကဘၣ်အိၣ်လၢပနၢ်အပူၤလဲၣ်လီၤ. ဒီးတနံၤညါအံၤဒ် ပှၤမ့ၢ်ပှၤကစံၣ်ညါလီၤ ဟီၣ်ခိၣ်ကဟူးလီၤစံၣ်လီၤလၢဟံၣ်ဖျၢၣ်တက့ၢ်. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲထါစံးထီၣ် 46 ဆၢဖိ 1 ဒီးမ့ၢ်ဆဲးဖးဝဲဒၣ်တုၤအကတၢၢ်ဒ်အံၤဒ်မ့ၢ်ဒၣ် တနံၤညါအံၤ ကစၢ်ယွၤအတၢ်ကတိၤဖဲဟီၣ်ခိၣ်အူဆၢကတီၢ်န့ၣ် ကတိၤလံာ်စီဆှံတဆၢအံၤန့ၣ်တက့ၢ်လီၤ. ဖဲဟီၣ်ခိၣ်အူဆၢကတီၢ် တဘၣ်ကိးလၢယအိၣ်ဒံးတဂ့ၤ, တဘၣ်မၤဒ်သိး praise the Lord တဂ့ၤ, praise the Lord ကဟူကၢ်ဒီးနၤဟူ. အဃိန့ၣ် ဖဲပဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဟီၣ်ခိၣ်ဟူ တၢ်အသီၣ်လၢမူခိၣ် တၢ်ဒုးတၢ်ယၤ ထံဒိၣ်ခိၣ်ယွၤန့ၣ် တနံၤအံၤ ပကရူၢ်သကိးက့ၤဒၣ် ထါစံးထီၣ် 46 ဆၢဖိ 1 တုၤလၢ 11. ကဲ ပရူၢ်သကိးဒီးမၤကတၢၢ်က့ၤလီၤ. ကဲတဲလဲၣ်, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတပၤမ့ၢ်သီၣ်ထီၣ်ရူၤရူၤ ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆှဲးဆှိးလၢလပီဒိၣ်အဃိဘၣ်ဆၣ်ဒီး, ပတပျံၤဘၣ်တၢ်ဘၣ်. ထံမိၢ်ပှၢ်အထံဖးဒ့တဖၣ်န့ၣ် ဒုးသးခုယွၤအဝ့ၢ်, ယွၤထီၣ်ထီတၢ်တဂၤအိၣ်ဆိးလီၤစီဆှံလီၤ. ယွၤအိၣ်ဝဲလၢအသးကံၢ်ပူၤလီၤ. တဟူးတဝးဘၣ်. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ပှၤကလုာ်တဖၣ်အသီၣ်ထီၣ်ရူၤရူၤ, ဘီမုၢ်တဖၣ်ဟူးဝးဝဲလီၤ. အဝဲဒၣ်ဒုးသီၣ်လီၤအကလုၢ်, ဒီးဟီၣ်ခိၣ်ပှံၢ်လီၤဝဲလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. ဟဲကွၢ်ယွၤအမၤတၢ်တဖၣ်, လၢအပာ်လီၤတၢ်အိၣ်သယုၢ်တဖၣ်လၢဟီၣ်ခိၣ်ချၢန့ၣ်တက့ၢ်. ဒုးအိၣ်ကတီၢ်တၢ်ဒုးတၢ်ယၤတဖၣ် တုၤလၢဟီၣ်ခိၣ်အကတၢၢ်လီၤ. မၤကၢ်ပျံၤအိၣ်ပျၢ်အိၣ်, ဒီးတဲာ်ကွံာ်ဘီနးအိၣ်, ဒီးစူးကွံာ်လ့ၣ်ကဟၣ်လၢမ့ၣ်အူလီၤ. အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးလီၤ. ကလံၤမုၢ်လပီဟီၣ်ခိၣ်ဟူးအိၣ်လၢမတၤအစုပူၤလဲၣ်. ဖဲအံၤတဲဝဲဒၣ်, ယွၤအိၣ်ဝဲလၢတၢ်သ့ၣ်တဖၣ်အံၤအသးကံၢ်ပူၤလၢမၤစၢၤပှၤသ့လီၤ. အဃိဟါဒီးဆၢကတီၢ်နၣ်ရံၣ်အံၤ, လံာ်စီဆှံဒုဒုးနၢ်ပၢၢ်ဘၣ်ဟီၣ်ခိၣ်ဟူး, တၢ်သ့ၣ်တဖၣ်အံၤ ကစၢ်ယွၤအိၣ်ဒီးတၢ်တိာ်ဒ်လဲၣ်. ပဝဲသ့ၣ်တဖၣ်ပမၤလီၤလံတၢတခါဒုး, ဝဲဒၣ်ဒ်သိးပှၤအံၣ်စရ့လးဖိသ့ၣ်တဖၣ်ကိးလၢအမဲာ်ညါလၢတၢ်ပျံၤတၢ်ဖုး, ခံခါတခါန့ၣ် တၢ်လၢအဘၣ်ဃးဒီးကစၢ်ယွၤအံၤန့ၣ် ဟီၣ်ခိၣ်ဟူးခဲလၢာ်လီၤ. ကစၢ်ခရံာ်သံဒီးဟီၣ်ခိၣ်ဟူး, ကစၢ်ခရံာ်အဆၢသမူထီၣ်က့ၤ, ဒ်သိးပှၤကိးဂၤဒဲးကသ့ၣ်ညါစ့ၢ်ကီး အဝဲဒၣ်တရူးဝဲဒၣ်ဟီၣ်ခိၣ်ဖိသ့ၣ်တဖၣ်, ယဃ့စက့လးအပူၤန့ၣ် ကစၢ်ဒုးန့ၢ်တၢ်လၢပှၤဂီၢ်မုၢ်သ့ၣ်တဖၣ်အဂီၢ်, ဒ်န့ၣ်အသိးတနံၤအံၤ ပှၤလၢအစံၣ်ညီၣ်ပှၤလၢတတီတလိၤသ့ၣ်တဖၣ်န့ၣ် ကစၢ်ယွၤကမၤဟူးဝးဟီၣ်ခိၣ်ဒီးကစံၣ်ညီၣ်အဝဲသ့ၣ်တုၤဒၣ်လဲာ်လၢကမၤသံဝဲဒၣ်တနီၤန့ၣ်လီၤ. ဒီးလူၤကၣ်အဆၢဖးဒိၣ် 21 အဆၢဖိ 8 တုၤလၢ 11 ဒုး, ပမ့ၢ်ကွၢ်ဝဲဒၣ် ဟီၣ်ခိၣ်ဟူးဝဲဒၣ်ကဟူးဖးဒိၣ်လၢ Greek လီၤတဲ mega, တၢ်လၢ mega န့ၣ် အဒိၣ်ကတၢၢ်လီၤ. Mega ဒိၣ်တုၤဒၣ်လဲာ် နတြီတသ့ဘၣ်. အဃိန့ၣ် ပဝဲသ့ၣ်တဖၣ်အံၤန့ၣ် ပကပာ်လီၤပသးဒ်သိး တနံၤအံၤစီၤယိၤဘး, ယိၤဘးအဆၢဖးဒိၣ် 37 အဆၢဖိ 9 တုၤလၢ 20 န့ၣ် တဲဒၣ်တၢ်မနုၤလဲၣ်. ပကထံၣ်ဘၣ်ဒၣ် အဝဲနၢ်ပၢၢ်တၢ်ခဲလၢာ် ကစၢ်ဧၢ တၢ်ကမၤမဆါတၢ်တယၤဒ်လဲၣ်, နအိၣ်ဝဲဒီးယၤလီၤ. တၢ်ကီတၢ်ခဲကဘၣ်မဆါ ယအိၣ်လၢနပူၤလီၤ. အဃိန့ၣ် တၢ်ကမၤသံမဆါယၤ, ယကတသံ, သန့ၤယသးလၢအီၤ, ဒီးယကအိၣ်လၢကစၢ်ယွၤအပူၤလီၤ. အဂ့ၢ်လၢတၢ်ခဲလၢာ်န့ၣ် အိၣ်ဒၣ်လၢ ကစၢ်ယွၤအတၢ်ပၢတၢ်ဆှၢအဖီလာ်န့ၣ်လီၤ. အဃိန့ၣ် က့ဟီၣ်ခိၣ်မ့ၢ်ဟူး ပကရူၢ်သကိးတၢ်မနုၤလဲၣ်. တၢ်စံးထီၣ် 46 အရူၢ်တဘၣ်ဘၣ်, မ့ၢ်ကသ့ၣ်နီၣ်လီၤ ဟီၣ်ခိၣ်ဟူးယအိၣ်ဒံးဒုး, တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သးလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကမၤဂၢၢ်မၤကျၢၤက့ၤပသး တၢ်မနုၤမးတကျၢၤ, တၢ်ဂၢၢ်တၢ်ကျၢၤအိၣ်ဒၣ်ယွၤကလုၢ်ကထါတခါ, ဒီးအဝဲဒၣ်အိၣ်လၢတၢ်ခဲလၢာ်အပူၤ ဖဲပဝဲသ့ၣ်တဖၣ်ပစုကတၢၢ်ခီၣ်ကတၢၢ်ဒၣ်လဲာ်န့ၣ်လီၤ. မ်ယွၤဆိၣ်ဂ့ၤက့ၤ တနံၤညါအံၤ ပဝဲကစၢ်ပှၤဂီၢ်မုၢ် ဒီးဆိၣ်ဂ့ၤက့ၤ ကစၢ်ယွၤအကလုၢ်ကထါလၢပနၢ်ဟူအီၤန့ၣ် သုတမ့ၢ်ထဲတၢ်နၢ်ဟူတဂ့ၤ, မ့ၢ်တခီကမ့ၢ်တၢ်မူထွဲဒီးမၤလၢထီၣ်ပှဲၤထီၣ်က့ၤအီၤ, ဒီးဒုးလၢထီၣ်ပှဲၤထီၣ်ကစၢ်အကလုၢ်ကထါကိးဂၤဒဲးတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလီၤ. တၢ်ဘျုးဒိၣ်မးလီၤ.